အံသၣ်ဆၢလၢနသွံၣ်ကျိၤန့ၣ် အိၣ်အါတလၢ အဃိသတးန့ၣ် ကဲထီၣ်တၢ်ဆံၣ်ဆၢ နခီၣ်ပူၤလီၢ်ခီၣ်ပူၤကျဲမ့ၢ်ဘၣ်ကူးန့ၣ်နီၤ အဘျါတညီဘၣ် ကအုၣ်သ့ၣ်သ့ၣ်လီၤ. ဒီးနကလီၤဘှံးလီၤတီၤ နမၤတပ့ၢ်တပီဘၣ်နီၤ. အဝဲတဲဝဲဒၣ် ကၠီၣ်တဲၣ်ကိးဝဲ ရိၣ်ဘါဝးနီၤ အါတက့ၢ်လၢပှၤဘၣ်ဝဲဒၣ်လီၤ. အဝဲဒၣ်ဘၣ်ဃးလၢအံသၣ်ဆၢမ့ၢ်အိၣ်ဝဲဒၣ်လၢနက့ပူၤနဘိပူၤ နသွံၣ်ကျါန့ၣ် 126 milligram န့ၣ် အဝဲန့ၣ်တဲဝဲဒၣ်နဘၣ်ကိးအီၣ်တၢ်အီၣ်န့ၣ် စှၤကတၢၢ်န့ၣ် 8 နၣ်ရံၣ်. ဂီၤလၢအဂ့ၤ ဂီၤလၢအဂ့ၤ ဒီပုၢ်ဝဲၢ်ကိးမီၢ်သကိး သရၣ်သမါ ဖိဒိၣ်ကၢ်လံၤကိးဒံကိးဂၤဒဲး, ဒီးတဂီၤညါဃီ ယတၢ်တိာ်ကျဲၤဃီဒီး အိၣ်လုၢ်မဲာ်တဝီနီၤ. မၤလဲၤမၤက့ၤ တကဲထီၣ်လၢၤနီၤ, တကဲထီၣ်လၢၤဘၣ် ဘၣ်မနုၤလဲၣ် ယကတဲာ်ကတီၤသးကၠၢ်ကၠၢ်နးနးဒီး ဝဲဒၣ် ပှၤဆဲးလီၤဖိလၢ ပှၤလၢ စူၢ်ခရံာ်ဝဲၤကျိၤ မုၢ်သးမၤကလီန့ၣ်နီၤ, ကဘၣ်လဲၤအိၣ်ဖှိၣ်ကိးဒံကိးဂၤလီၤ. တလဲၤဘၣ်တသ့ဘၣ်လ့ၤတက့ၢ် အဃိသတးန့ၣ် ပှၤယမၤတဘၣ်လၢၤဒီး ယဘၣ် cancel ကွံာ်တၢ်လဲၤလၢမဲာ်တဝီခါန့ၣ်ဒီး ဘၣ်ဃ့ဝံသးစူၤက့ၤ တၢ်အိၣ်ဖှိၣ်သရၣ်လၢမဲာ်တဝီစ့ၢ်ကီးနီၤ အၢၣ်လီၤဘၣ်အီၤ ဒီးအဝဲတၢ်စံးဘျုးယွၤ birthday နီၤ, အဃိန့ၣ် ဘၣ်ဒီးတၢ်လိၣ်ကဖးဒိၣ်က့ၤနီၤ တၢ်မၤသး မ့ၢ်လိၣ်မ့ၢ်တဒိၣ်ဘၣ်ဒီး ပှၤတတဲပှၤကန့ၣ်ဘၣ် ကိးဘျီဘျီဒီး တတဲဝဲဒ်န့ၣ်ဘၣ်ဒီး ပလဲၤသ့ ပလဲၤက့ၤ ပတလဲၤဘၣ်က့ၤ အိၣ်တဘျုးမံၤမး, ယဆိကမိၣ်မ့ၢ်တမ့ၢ်ဘၣ်န့ၣ် ကမ့ၢ်တၢ်မၤဂၢၢ်မၤကျၢၤမၤဃံးထီၣ်က့ၤ တၢ်သိၣ်တၢ်သီတၢ်ဘျၢ မ့တမ့ၢ်ဘၣ် တၢ်ဟ့ၣ်လီၤအါထီၣ်တၢ်ဖံးတၢ်မၤတမံၤလၢ်လၢ် ယတသ့ၣ်ညါဘၣ်နီၤ, နာ်က့လဲၤကနၣ်လဲၤကွၢ်ထီၣ်ကွၢ် ဒီပုၢ်ဒီဝဲၢ်သ့ၣ်တဖၣ်ပှၤ ပအိၣ်တၢ်အံၤ ပဘၣ်ဃးဒီး social လၢဒူသဝီပူၤ လၢ social အပူၤအံၤန့ၣ် ပစံၣ်တသ့ဘၣ်နီၤ, ပကဲဘျုးမ့ၢ်သ့ဒီး ယကဂုာ်ကျဲးစၢးကဲဘျုးဒၣ်ဝဲလၢယလီၢ်ဒၣ်ဝဲဖဲတၢ်သ့အိၣ်ဒီးယၤမး, လဲၤကွၢ်တကိးဝဲ လၢ အဝဲဒၣ်စူၢ်ခရံာ်ဝဲၤကျိၤဝဲၤဒၢးလီၢ်ခိၣ်သ့ၣ်လၢမဲၢ်ရၣ်မၢခံန့ၣ်နီၤ. ပှၤဟဲထီၣ်တုၤလၢမဲၢ်လးမူခံအဖၠါကရၢလံနီၤ, နီၢ်ကီၢ်ပှၤကအိၣ်ဖှိၣ်ဖံးတၢ်တူၢ်လိၣ်အံၤ, ဖဲဝဲဒၣ်ဘျီၣ်တဖျၢၣ်ပူၤ, တထံၣ်ပှၤညီနီတဂၤဒံးဘၣ်, တဲမ့ၢ် 8 နၣ်ရံၣ် 8 နၣ်ရံၣ်တလၢလံ ယိၤအတၢ်ဆၢကတီၢ် ပှၤကညီတၢ်ဆၢကတီၢ်ဒုးကအံၤလီၤ, မ့မ့ၢ်ကလီၤဝါတၢ်ဆၢကတီၢ်ဒုးမဲာ်ဒီးမဲာ်လီၤ, မၤတဘၣ်က့ဘၣ်နီၤ. ဟဲတုၤဒီးသုကွၢ်ကွၢ်တၢ်လၢဝဲၤလီၢ်ခိၣ်သ့ၣ်ထံၣ်ဧါနီၤ, ဘၣ်ဒီးပှၤဟဲတုၤဒံးဘၣ် ဟလီၤ, ဟလီၤပုၢ်, တနုာ်ဘၣ်န့ၣ် နသ့ၣ်ညါယၤ, ပၢ်နမိၢ်နတဲမ့ၢ် 8 နၣ်ရံၣ်, ပၢ်နမိၢ် နတဲမ့ၢ် 8 နၣ်ရံၣ်, လဲၤအိၣ်ခိးတၢ်လၢန့ၣ် တမီၢ်ကီးဒီး မ့ၢ်န့ၣ် အိၣ်ခိးပှၤဟဲထီၣ်န့ၣ်, ဝဲဘၣ်ကဟဲဝဲသ့ထူဝဲဒီး, ကန့ၣ်လီၤဘၣ်ဒီးခိၣ်နၢ်လၢ လၢမဲၢ်တီၢ်ဟဲတုၤဒံးဘၣ် ယဆိကမိၣ်, န့ၣ်မတၤဒုလီၤ န့ၣ်တၢ်အီၣ်တၢ်အီ, ကိၣ်, ပဖဲဘၣ်ဆါန့ၣ်တထံၣ်အီၤ, กูเจ็บหน้าอกยังไม่หายเลย ให้ยกของหนักไม่ได้ အဝဲသရၣ်မုၣ်တဂၤန့ၣ် ဘၣ်ဃးလၢ nurse, အဝဲန့ၣ်ဒုး ဖးန့ၢ်လီၤန့ၣ် နၢ်ဝဲလၢကလုၢ်န့ၣ် ဒီပုၢ်ဝဲၢ်သ့ၣ် ထီၣ်ခိးတပျၢ်ဖိနာ်က့ ဟဲတုၤဒံးဘၣ်မ့ၢ်ဧါ, ဟဲတုၤဒံးဘၣ်မ့ၢ်ဧါ, ခိးဒီးအိၣ်ခိး, တထံၣ်ညါလၢဝဲ ကတဆံထီၣ်သးကထီၣ်ယဲလီၤဘၣ်ဒီး, ကလဲၤထီၣ်ယဲလီၤဝဲ, မဲၢ်လးမူခံဆူၣ်ချ့ဝဲဒီး လီၢ်ခိၣ်သ့ၣ်တၢ်မၤလီၢ်န့ၣ် ကဲသိးတၢ်ဆါဟံၣ်ယံၤနီၤ ဒီပုၢ်ဝဲၢ်သ့ၣ်, ပှၤဟဲဖိလံၤဟီၣ်သီၣ်တယါန့ၣ်, အိၣ်ဒီး ပကိးဝဲမဲၢ်လၢဒ့နီၤ ဘၣ်ဃးလၢမိၢ်ဖိဆံး တၢ်ကွၢ်ထွဲမိၢ်ဖိဆံးဒီး တၢ်ဆူးတၢ်ဆါအါအဲၣ်ခါအံၤ ဖိသၣ်လိာ်ကိၢ်ယီၢ်အူသးဘံးသးစံးဘၣ်နၢကသံၣ်ဖံးနီၤ, ကိညါထီၣ်က့ၤ ကၠီထီထီၣ်ပတီၢ်ဘူးကဒ်သိးတၢ်ဆါဟံၣ်လီၤ. နာ်က့ဒ်သိးတၢ်ဆါဟံၣ်လီၤ နာ်က့ဃီဒီး တၢ်အိၣ်ကူအိၣ်လၢဒီးကစၢ်ဝဲတကဲး. လၢကသံၣ်သရၣ်လၢ အဝဲဒၣ် ပကိးလၢ doctor ဒီးတအိၣ်ဘၣ်နီၤ, အိၣ်ဝဲဒၣ်လၢ ပတီၢ်လၢ doctor ဖီလာ်, doctor ဖီလာ်သ့ၣ်တဖၣ် အဝဲန့ၣ်တၢ်ဆဲးန့ၢ်ဖိသၣ်ကသံၣ်တၢ်ကွဲးစ့ လၢထးတမတီနီၤ, ဘၣ်ဃးလၢဒုးနၢဖိသၣ်ကသံၣ်န့ၣ် လၢတၢ်ဖီလာ်တမတီ တလဲၤပိာ်ကွၢ်ညီဘၣ်နီၤ, န့ၢ်ဒီပုၢ်ဒီဝဲၢ်ဖဲလီၤ. အဝဲမ့ၢ်ကါတခိၣ်ဂၤကဲ refer လၢပှၤကညီလၢအဘၣ်ဒိဘၣ်ထံးနးတချုးဒူၣ်န့ၣ်နီၤ. ဒီးဆိးက့ဆးဘီမ့ၢ်နးဂ့ၢ်ဂီၢ်အူတဖၣ်န့ၣ် ကါတခိၣ်အံၤဝဲကဘၣ်လဲၤဆှၢဝဲလၢတၢ်ဆါဟံၣ်လၢမဲၢ်တီၢ်, ဘၣ်ဆှၢထီၣ်ဆှၢလီၤဝဲ ပှၤဆိးက့ဆးဘီအိၣ်ဒီးပှၤနီၣ်ကါ, မ့ၢ်ဒၣ်ပှၤနီၣ်ကါဒီး မ့ၢ်ဒၣ်ပှၤကညီဖိလၢကစၢၢ်ကျါသ့ၣ်တဖၣ်နီၤ, ပှၤမဲၢ်လးမူခံ ဖိသၣ်သ့ၣ်တဖၣ် သးစၢ်သ့ၣ်တဖၣ်န့ၢ်ဘၣ်တၢ်ဖံးတၢ်မၤ, အဝဲလၢကိပူၤဒု အိၣ်ဒီး oxygen အဒၢကကနးနး, တၢ်ခိၣ်အံၤနီၤ, အဂ့ၤဘိယ့ၣ်နီၤ လၢပအိၣ်လၢကီၢ်ကၠီၣ်တဲၣ်ပူၤဒီး တၢ်ဆိၣ်ဂ့ၤဆိၣ်ဝါဘၣ်ဒံးပှၤဒံးလၢ တၢ်ဘီၣ်တၢ်ညီအိၣ်ဒံးနီၤ, ဒ်သိးပဒီပုၢ်ဒီဝဲၢ်လၢကီၢ်ပူၤတဖၣ်ဒီးနးတက့ၢ်ဖိ, အန့ၣ်သရၣ်မုၣ်လဲၤထီၣ်လံဒုး ပကဘၣ်လဲၤထီၣ်က့ၤလီၤ. ဘၣ်ဆဲးလီၤမံၤနၤလီၤ, ပှၤဟဲဆိဘၣ်ဆဲးလီၤမံၤဆိ, နတဲဘၣ်ဆဲးလီၤမံၤအကဲ, တပျၢ်ဒ့ဒုး ဟဲဘျီၣ်ဘၣ်ဟဲကးယၤမကီၢ်, မ့ၢ် ဘျီၣ်ဘၣ်စဲးဘၣ်လံ, တ့လီၤလၢကံဘၣ်ဒီး, မ့ၢ်လၢထံၣ်လဲၤတဲယၤ မ့ၢ်လၢထံၣ်, 47, 47, လီၤမံၤခံဆူနၤ, လီၤမံၤခံဆူ, တၢ်ခံဆူအံၤနီၤ. ဝံၤလံနီၤ ဆဲးလီၤမံၤ, တဲဝဲဒၣ် တၢ်မၤကွၢ်ဝဲဒၣ် ဒၢလီၢ်ယၤ တဲဝဲဒၣ် ဘၣ်ဃးလၢ cancer အတၢ်ဆါလီၤ, လၢပိာ်မုၣ်တကပၤမး ဖဲလၢ အဝဲဒၣ် တၢ်လ့ခိၣ် လီၢ်ခိၣ်ထီးလိၣ်န့ၣ် ဝဲဒၣ် မ့ၢ်ဂ့ၤပာ်တမိၢ်လိၣ် ပကွဲးလီၤဝဲဒၣ်နီၤ, အခီပညီပှၤဒၢလီၢ် ဖဲပှၤဖိ ကအိၣ်လီၤလီၢ်ခိၣ်ထီးလိၣ်န့ၣ် တမ့ၢ်ပဲပဲဘၣ်နီၤ, လၢကိးပူၤလိၣ်န့ၣ် လၢပှၤဖိသၣ်အိၣ်ဘှံးအိၣ်သါဝဲဒိၣ်ထီၣ်အလီၢ်လိၣ်န့ၣ် တဲဝဲဒၣ်နီၤ, တဲဝဲဒၣ် ဘၣ်မတၤဒ်လဲၣ် တဲဝဲဒၣ် မျးကယၤ 95 တုၤလၢ 100 န့ၣ် ဝဲဒၣ်ကဲထီၣ်သးလၢ တၢ်ဆါအ virus န့ၣ် အဝဲဒိၣ်ထီၣ်လဲၢ်ထီၣ်ဝဲလၢတၢ်လီၢ်ဝဲန့ၣ် တဲဝဲဒၣ် အဂုၤထီၣ်ကသီထီၣ်လၢတၢ်လီၢ်ဝဲန့ၣ် အဃိသတးန့ၣ် ကဘၣ်ဒိးတၢ်မၤကွၢ်တလီၢ်လီၢ်တလီၢ်လီၢ် တဲဝဲဒၣ်, ခီပညီန့ၣ် အကဲထီၣ်သးန့ၢ်ခီဖျိလၢတၢ် မုၢ်ဖံးမုၢ်ညၣ် မ့ၢ်ဃုအိၣ်ဃု နီၢ်ဒီမါဝၤမ့ၢ်ဂ့ၤ တမ့ၢ်ဘၣ်မ့ၢ်ဂ့ၤ အခီပညီန့ၣ် အဲၣ်ဒိးတဲဝဲန့ၣ် ကဘၣ်မၤကွၢ်ဝဲ, ယကွၢ်တဘၣ်ယဘၣ် ယကွၢ်ယကွၢ်ဘၣ် ယမ့ၢ်တဲဝဲကလဲၤတလၢဘၢပျ့ၤတဲမ့ၢ် လီၤပျံၤလီၤပူၤဒိၣ်မးနီၤ ခီပညီကသံၣ်သရၣ် မၢဝဲပှၤသိၣ်လိ ကဘၣ်သိၣ်လိဝဲဒၣ် ဒူသဝီသ့ၣ်တဖၣ် မိၢ်သ့ၣ်တဖၣ် လၢကဟဲမၤကွၢ်သး ဒီးပကဘၣ်မၤကွၢ်ဝဲသ့ၣ်ကဘၣ်သ့စ့ၢ်ကီး, အဃိသတးန့ၣ် မ့ၢ်ဝဲတၢ်လၢအဂ့ၤလီၤ, ပၢ်သၢဘ့ၣ် မူခိၣ်စၢၣ်သၢဘ့ၣ် အဝဲဒုးလီၣ်ဖျးထီၣ်ဝဲသိၣ်လိဝဲကၠၢ်ကၠၢ်နးနး, အဃိသတးန့ၣ် ကဲထီၣ်တၢ်ကူၣ်ဘၣ်ကူၣ်သ့လၢ အဝဲဒၣ် ဆူၣ်ချ့ဒူသဝီ ပှၤမုၢ်သးမၤကလီအဂီၢ်စ့ၢ်ကီးလၢကဘၣ်တိၢ်န့ၢ်ဖံးဃာ်ဝဲဒီး ကဘၣ်မၤထွဲဝဲဒီး ကဘၣ်သိၣ်လိက့ၤ ပှၤလၢအခိၣ်အဃၢၤလၢဒူသဝီပူၤသ့ၣ်တဖၣ်န့ၣ်လီၤ. အဝဲမ့ၢ် ခိၣ်စၢၣ်သၢဘ့ၣ်န့ၣ် ဒ်သိးသိးကိးဘ့ၣ်ဒဲးလီၤ. တၢ်ဒုးသ့ၣ်ညါ ခီပညီတၢ်ဒုးသ့ၣ်ညါ လၢတဘ့ၣ်ဒီးနီၤ တဲဝဲဒၣ် တၢ်ပနီၣ် တၢ်ပနီၣ်လၢနကသ့ၣ်ညါအဂီၢ်လၢနသွံၣ်တိကအိၣ်အဂီၢ်န့ၣ် တၢ်ပနီၣ်ကမၤသးဒ်လဲၣ်နီၤ တဲဝဲဒၣ်ဒ်အံၤ, ဒီပုၢ်ဝဲၢ်သ့ၣ် တဲဝဲဒၣ်တၢတထံၣ်န့ၣ် သးတနီၤ သးတနီၤန့ၣ်ယၤယတၢ်ပာ်လံ, ခံန့ၣ် မိၢ်သးဘီၣ်သးကလဲၤ ဂဲၤထၢၣ်မိၢ်အခီ မိၢ်သးဘီၣ်သးကလဲၤ, မ့ၢ်လၢအီသံးခါန့ၣ် ယတၢ်ကဲထီၣ်သးကန့ၣ် မ့မ့ၢ်ခါအံၤတအိၣ်လၢၤဘၣ်နီၤ, ဒီး ခိၣ်မူၤနၢ်မူၤမဲာ်ခံသူ ယတၢ်အိၣ် မိၢ်အခီန့ၣ် ခါခါအိၣ်ဒံးနီၤ, အိၣ်သၣ်ခံဆါ ဒီးကီၢ်စဲၣ်ခံဃၢ အဝဲန့ၣ်လီၤတံၢ် ယတၢ်ပာ်လံ ကွၢ်တၢ်မဲာ်ချံန့ၣ် တစဲဘၣ်, မၤသးဒ်သိး တြီၢ်ကရၢ ဖးတစဲဘၣ်, ယတၢ်အိၣ်, မ့မ့ၢ်လၢမုၢ်ထီၣ်ဆါခါန့ၣ် စုတီၢ်တုၤခီၣ်တီၢ်တုၤ ယတၢ်တအိၣ်ဘၣ်, တၢ်ဘှံးသးညီကၣ်ကံၤ, တၢ်တခါန့ၣ်ဒုးဘၣ်ဒီး တယာ်တဘၣ်ဒံးဘၣ်နီၤ, ဘၣ်ဃးလၢ ภาวะแทรกซ้อน တၢ်ခါဝဲ နတၢ်မ့ၢ်အိၣ်ယဲန့ၣ် တၢ်ဆူးတၢ်ဆါကဟဲနုာ်လီၤကဒါသ့တဘျုးဘျုးတဲဝဲဒၣ်နီၤ, အဝဲဘၣ်ဃးလၢနသး ကလီၤဘိကလီၤဖျုးတဲဝဲဒၣ်, ခံခါခါန့ၣ်နီၤ หลอดเลือดตีบแตก အဝဲဒၣ် ဒ်သိးလၢနသွံၣ်ကျိၤန့ၣ် ကပံာ်တ့ၢ်အသးလၢနသွံၣ်လဲၤတန့ၢ်ဘၣ်ဒီး အဝဲဒၣ်နသွံၣ်ကျိၤန့ၣ်ကသဲၣ်ဖးသ့တဲဝဲဒၣ်နီၤ, အဝဲဘၣ်ဃးလၢကလ့ၢ်နီၤ, ကလ့ၢ်ဟီကဟးဂီၤကဘၣ်ဒိ လၢခါခီမဲာ်ချံခီန့ၣ် လၢနမဲာ်ပှၢ်ဖိလီၤယၤ အတၢ်ကဟးဂီၤတဲဝဲဒၣ်, တၢ်ကသုးလီၤသးတကဲးတကဲးနီၤ, မ့ၢ်ကွၢ်က့ၤတၢ်တခါအံၤ တၢ်တတုၤနီတခါက့ဘၣ် ဘၣ်ဆၣ်သနာ်က့ တၢ်မၤသးခါတယာ်တဘၣ်က့ဘၣ်နီၤ, တၢ်လီၤပျံၤတဲဝဲဒၣ်, တၢ်လီၤပျံၤလီၤဖုးန့ၣ် 180 ဆူဖီခိၣ် ဒီးအဖီလာ်န့ၣ် 110 ဆူဖီခိၣ်တဲဝဲ မ့ၢ်တၢ်လၢလီၤပျံၤအဝဲန့ၣ် ဘၣ်လဲၤအိၣ်ကသံၣ်သရၣ် doctor လၢတၢ်တနံၤညါအတီၢ်ပူၤန့ၣ်လီၤ. မ့ၢ်လၢ န့ၣ် သ့တိထီယိယိန့ၣ် 160 တုၤလၢ 170 န့ၣ် လၢဖီလာ်ဃီန့ၣ် 100 ဒီးလၢ 109 န့ၣ် အဝဲဒၣ်န့ၣ် နဘၣ်လဲၤအိၣ်ကသံၣ်သရၣ် လၢကမၤကွၢ်ဝဲအဂီၢ် လၢခီန့ၣ် ကွဲးဝဲကန့ၣ်လီၤမးနီၤ, ဘၣ်ပလီၢ်သးလၢတၢ်အီၣ် ဒီးဘၣ် exercise ဒီးဘၣ်ထိၣ်ကွၢ်သွံၣ် ထီဘိတဘိယူၢ်တကီတဲဝဲဒၣ်, အဝဲ မ့မ့ၢ်လၢ ဘၣ်လီၢ်ဘၣ်စးန့ၣ် 120 80 ယဲ တၢ်တတုၤကဲလိာ်ဘၣ် ယခိၣ်သၣ်ဃံဃၢ ယကယၤတဘၣ်ဘၣ်နီၤ, လၢခီအံၤန့ၣ် အဝဲအထီမး 140 တုၤလၢ 90 အဝဲ မ့ၢ်တၢ်သ့ၣ်ညါနၢ်ပၢၢ်တမံၤလၢပကမၤကွၢ်လီၤပနီၢ်ကစၢ်ဒၣ်ဝဲအသးမး ဒီပုၢ်ဝဲၢ်သ့ၣ်နီၤ, ကဲ မ့ၢ်တကိးဒုးနဲၣ်ဃာ် ဒီပုၢ်ဒီဝဲၢ်တခါလီၤ တဲဝဲဒၣ် တၢ်ဆါလၢအတဘၣ်ကူဘၣ်ဃးလိာ်သးဘၣ်သ့ၣ်တဖၣ်, အဃိန့ၣ် တၢ်ဆါလၢတဘၣ်ကူဘၣ်ဃးလိာ်သးဘၣ် အိၣ်ဝဲဒၣ်သးတၢ်ဆါဒီးဝဲဒၣ် ပကိးလၢတၢ်ဆံၣ်ဆၢနီၤ, အဝဲဒၣ်အံသၣ်ဆၢအိၣ်လၢနသွံၣ်ကျိၤအါတလၢန့ၣ်နီၤ, တၢ်တခါအံၤန့ၣ် အကဲထီၣ်သးသ့ခီဖျိလၢနတၢ်အိၣ်မူတနံၤဒီးတနံၤ, နတၢ်ဟူးတၢ်ဂဲၤ, နတၢ်လိၣ်ဘၣ်နသး, တဲဝဲ, အဒိဒ်သိးလၢန အီၣ်တၢ်အီၣ် ဖီတလၢ, အိၣ်ဒီးအသိအါတလၢ, ဝံၤဘျီဒီးနတ exercise ဘၣ် နတအီၣ်တၢ်မၤကါဘၣ် နတမၤဟူးနသံၣ်နကျါ နတဂဲၤလိာ်ခိၣ်လိာ်ကွဲဘၣ်, ဒီး အဝဲန့ၣ်ကဲထီၣ်သးသ့နီၤ, နအီသံးအီမ့ၤ, အီတၢ်အီလၢအိၣ်ဒီး alcohol သ့ၣ်တဖၣ်န့ၣ်, ဒီးတမံၤဒီးနတဲဝဲဒၣ်လၢ เครียด ယိၤတဲဝဲ เครียด ဘၣ်ဃးလၢ တၢ်ဆိကမိၣ်အါမး, နဆိကမိၣ်တၢ်အါန့ၣ် အဃိန့ၣ် ကဲထီၣ်သးသ့တၢ်ဆါသ့ၣ်တဖၣ်အံၤ, ကဲထီၣ်သးသ့ဘၣ်ဆၣ်န့ၣ် တမ့ၢ်တၢ်ဆါလၢအကူလိာ်သးဘၣ် တဲဝဲဒၣ်, တၢ်လၢအကူလိာ်သးန့ၣ် မ့ၢ်ဝဲဒၣ်တၢ်ဘၣ်သမူသးဒိၣ်လၢ COVID-19 န့ၣ်လီၤ. တၢ်တခါအံၤ နၢ်ပၢၢ်ဒုးသ့ၣ်ညါပဝဲဒၣ်သ့ၣ်တဖၣ်နီၤ ပဘၣ်သ့ၣ်ညါဒီးပဘၣ်က့ၤဒုးနၢ်ပၢၢ်က့ၤဒူသဝီ လၢတဂၤလၢပတၢ်အိၣ်တၢ်ဆိးအလီၢ်ဒၣ်ဝဲန့ၣ်လီၤ. ကဲ ဂီၤမီၢ်တကိး မၤဒီးဖိစၢၣ်တဘ့ၣ်ဒီးနီၤ, တၢ်မၤလိတနံၤညါအံၤဃီဒီး တစးထီၣ်ဒံးဘၣ် နာ်က့ယဟးဒုးသ့ၣ်ညါဘၣ်စၢၤ ဂီၤမီၢ်တကိးပုၢ်ဝဲၢ် ဖိစၢၣ်တဘ့ၣ်ဒီး ဘၣ်ဃးလၢတၢ်ဆံၣ်ဆၢတၢ်ဆါနီၤ, တၢ်ဆံၣ်ဆၢစံးတၢ်န့ၣ် ဝဲဒၣ် အံသၣ်ဆၢလၢနသွံၣ်ကျိၤန့ၣ် အိၣ်အါတလၢ အဃိသတးန့ၣ် ကဲထီၣ်တၢ်ဆံၣ်ဆၢ နခီၣ်ပူၤလီၢ်ခီၣ်ပူၤကျဲမ့ၢ်ဘၣ်ကူးန့ၣ်နီၤ အဘျါတညီဘၣ် ကအုၣ်သ့ၣ်သ့လီၤ. ဒီးနကလီၤဘှံးလီၤတီၤ နမၤတပ့ၢ်တပီဘၣ်နီၤ. အဝဲတဲဝဲဒၣ် ကၠီၣ်တဲၣ်ကိး โรคเบาหวาน နီၤ အါတက့ၢ်လၢပှၤဘၣ်ဝဲဒၣ်နီၤ. အဝဲဒၣ်ဘၣ်ဃးလၢအံသၣ်ဆၢမ့ၢ်အိၣ်ဝဲဒၣ်လၢနက့ပူၤနဘိပူၤ နသွံၣ်ကျါန့ၣ် 126 milligram န့ၣ် အဝဲန့ၣ်တဲဝဲဒၣ်နဘၣ်ကိးအီၣ်တၢ်အီၣ်န့ၣ် ကၠါကတၢၢ်န့ၣ် 8 နၣ်ရံၣ်, ကၠါကတၢၢ်န့ၣ် 8 နၣ်ရံၣ်. ဘၣ်မတၤဒ်လဲၣ်နီၤ အကဲထီၣ်သးလၢတၢ်ကမၣ်သးလၢနသွံၣ်ပူၤ ထံပူၤ နက့ပူၤဘိပူၤန့ၣ်နီၤ ဘၣ်ဃးလၢ အဝဲဒၣ်နက့နဂီၤနက့ပူၤသ့ၣ်တဖၣ်န့ၣ် အဝဲသူၣ်ထီၣ်ဝဲ သူၣ်ထီၣ်ဝဲ hormone insulin န့ၣ် တယၢတဝၢ်ဘၣ် တဲဝဲဒၣ်. အဃိသတးန့ၣ် နသွံၣ်န့ၣ် ကၠူန့ၢ်ဝဲဒီး အဝဲက့ၤဆှၢဝဲဒၣ်လၢနသွံၣ်ကျိၤပူၤ အဃိန့ၣ်ကဲထီၣ်ဝဲဒၣ်တၢ်ကီတၢ်ခဲန့ၣ်လီၤ. တၢ်လၢအလီၤဘၣ်ယိၣ်န့ၣ် တဲဝဲဒၣ်နီၤ လၢနကကဲထီၣ်တၢ်တခါအံၤအဂ့ၢ်န့ၣ် အဝဲဒၣ်န့ၣ်ပှၤလၢအဘီၣ်သ့ၣ်တဖၣ် ဒီးအကံလိအါတလၢ ခံမံၤမံၤန့ၣ် ပှၤလၢအအီၣ်တၢ်ဆၢဝံၣ်တဖၣ်န့ၣ် အဝဲလီၤဘၣ်ယိၣ်, ဒီးသၢမံၤတမံၤန့ၣ် ပှၤလၢအတ exercise တစံၣ်လိာ်ကွဲ တဃ့လိာ်ကွဲအသးဘၣ်သ့ၣ်တဖၣ်န့ၣ် ကဲထီၣ်တၢ်လီၤပျံၤ, ဒီးပှၤလၢအအီဝဲဒၣ်တၢ်အီလၢအအိၣ်ဒီး alcohol သ့ၣ်တဖၣ် ဒီးပှၤလၢအအီမီၢ်ထူသ့ၣ်တဖၣ်န့ၣ်လီၤ. တဲဝဲဒၣ်ဒ်န့ၣ်နီၤ. ဘၣ်မတၤဒ်လဲၣ်န့ၣ် ကွၢ်ဒီးလၢဖီလာ်နီၤ မ့မ့ၢ်လၢတၢ်အီၣ်လၢတခါတဲဝဲနအီၣ်န့ၣ် တလိၣ်ဘၣ်တဲဝဲ အီၣ်တခီ တဘၣ်နီတမံၤဘၣ် အဝဲဒုးကဲထီၣ်က့ၤဝဲ တၢ်တခါလၢ နက့ၢ်နဝၤအပူၤန့ၣ် အဝဲ ထုးထီၣ်အံသၣ်ဆၢန့ၣ် သိအီၣ်ဝဲဒၣ် ဒီးဆှၢဝဲဆူနက့ၢ်နဝၤပူၤ, ခီဖျိတၢ်ဆံၣ်ဆၢတၢ်ဆါကဲထီၣ်သးလၢနပူၤအဃိသတးန့ၣ် နက့ၢ်နဂီၤဒီတဂၤန့ၣ် နမိၢ်ပှၢ်န့ၣ် အဝဲထုးထီၣ်သိအီၣ်ဝဲအံသၣ်ဆၢ တန့ၢ်ဘၣ်အဃိသတးန့ၣ် တန့ၢ်ဘၣ်ခီဖျိလၢတပာ်ဒီးတၢ်ဒိးတၢ်လၣ်တခါအဃိဘၣ်န့ၣ် နအီၣ်တၢ်လၢအိၣ်ဒီးတၢ်သိတၢ်ဟီတၢ်ဟဲဒိၣ်တလၢအဃိသတးန့ၣ် အဝဲဒၣ်နက့ၢ်နဂီၤန့ၣ် ထုးထီၣ်သိအီၣ်အံသၣ်ဆၢတန့ၢ်ဘၣ်ဒီး နသွံၣ်န့ၣ် ဆှၢဝဲဆူနသွံၣ်ကျိၤန့ၣ် ဆှၢသုနသွံၣ်ကျိၤဒီး နမိၢ်ပှၢ်ဒီဂၤညါန့ၣ် ကဲထီၣ်က့ၤဝဲတၢ်ကီတၢ်ခဲနီၤ. တဲဝဲဒ်န့ၣ်နီၤ မ့မ့ၢ်ဘၣ်ဃးလၢတၢ်အီၣ်သ့ၣ်တဖၣ်အံၤန့ၣ် အီၣ်န့ၢ်တဲဝဲဒၣ် ไม่จำกัดနီၤ ปริมาณ တဲဝဲ ခီဖျိနအီၣ်အါထဲလဲၣ်ထဲလဲၣ်နာ်က့န့ၣ် နကဲထီၣ်တၢ်လီၤပျံၤလၢနဂီၢ်ဘၣ်န့ၣ်လီၤ. တဲဝဲဒၣ်ဒ်န့ၣ် မ့မ့ၢ်လၢတၢ်ဆၢတခါ တကြၢးအီၣ်ဘၣ်န့ၣ် တၢ်တခါအံၤ ဒီပုၢ်ဝဲၢ်သ့ၣ် တကြၢးအီၣ်ဘၣ်ဒီး ไม่ควรรับประทานနီၤ တဲဝဲဒၣ်. တဲဝဲဒၣ် အံသၣ်ဆၢကိးမံၤဒဲး လံကံၤသၣ်တၢ်လၢဆၢသ့ၣ်တဖၣ်န့ၣ် ကဲအံသၣ်ဆၢနီၤ တၢ်သၣ်လၢဆၢသ့ၣ်တဖၣ် ကဲအံသၣ်ဆၢ အဝဲတမံၤလၢကွဲကၠီန့ၣ် တမ့ၢ်အံသၣ်ဆၢဘၣ်နီၤ ကနဲကၠီခါန့ၣ် အဂ့ၤ ဒီး တၢ်သၣ်ပကိးဒ်လဲၣ် ผลไม้กวนန့ၣ် ကၠီၣ်တဲၣ်သိတၢ်ကတိၤဝဲန့ၣ် ပှၤကညီကိးဝဲဒၣ်ပှၤ ယဲၢ် ခိးသၣ်အဲၣ်တခိးသၣ်မ့ၢ်ဂ့ၤ တူၢ်ရ့ၣ်သၣ်မ့ၢ်ဂ့ၤ ပှၤယိအီၣ်ဝဲန့ၣ် တူၢ်ရ့ၣ်သၣ်ယိ ခိးသၣ်ယိ တၢ်သၣ်လၢဆၢဆၢယိဒူၣ်န့ၣ် ပဘၣ်ဟးဆှဲးအီၤ တဲဝဲဒၣ်နီၤ. ခီဖျိန့ၣ် အဝဲ အကဲသိးတၢ်သိန့ၣ်လီၤတကး အိၣ်တီဘၣ်ဖုးလၢ တၢ်ဆၢလီၤတကးန့ၣ် အိၣ်တီဘၣ်ဖုးဒီး အဝဲတမၤ အတမၤပြံပြါတၢ်သိ ဒီးနက့ၢ်နဂီၤသ့ၣ်တဖၣ်ထုးအီၣ်ဝဲတန့ၢ်ဘၣ်အဃိန့ၣ် လဲၤက့ၤဝဲလၢနသွံၣ်ကျါထံကျါဒီး ကဲထီၣ်က့ၤဝဲဒၣ်တၢ် အဝဲဒၣ်အံသၣ်ဆၢအါလၢနသွံၣ်ကျိၤလၢပကိးတၢ်ဆံၣ်ဆၢတခါန့ၣ်လီၤနီၤ. ဝံၤလံဒီပုၢ်ဝဲၢ်နီၤ ပထီၣ်တၢ်မၤလိ အိၣ်ဖှိၣ်က့ၤထီၣ်တၢ်မၤလိက့ၤ လၢ ဘၣ်ဃးလၢဆူၣ်ချ့ ပှၤမုၢ်သးမၤကလီသ့ၣ်တဖၣ်နီၤ အဝဲမၤကွၢ်ဘၣ်ဃးလၢ มะเร็ง နီၤ လၢ cancer လၢဒၢလီၢ်ပူၤမ့ၢ်ဂ့ၤ လၢပှံၢ်ပူၤမ့ၢ်ဂ့ၤ ကသ့ၣ်ညါဒ်လဲၣ် ဒ်သိးလၢကလဲၤအိၣ်ကသံၣ်သရၣ်ကချုးခံ ဒီးမ့မ့ၢ်မူဒါလၢပှၤဟ့ၣ်လီၤအါထီၣ်ပှၤဃီန့ၣ် ပကဘၣ်ဟးထိၣ်န့ၢ်ပှၤသးပှၢ်သ့ၣ်တဖၣ် ပှၤကညီလၢအညါအိၣ်ထီၣ် 40 ဆူဖီခိၣ်သ့ၣ်တဖၣ်အသွံၣ်တိၢ်မး ကိးဂၤဒဲးလၢဒူပူၤသဝီပူၤဒီး ပကဘၣ်ကွဲးနီၣ်ကွဲးဃါအီၤ ဒီးမ့ၢ်ဘၣ်မၢလဲၤလၢတၢ်ဆါဟံၣ်အဟဲလၢ အဝဲၤလီၢ်ခိၣ်သ့ၣ်ဖံးယၤဒီး ပကဘၣ်ဟ့ၣ်ကူၣ်ဟ့ၣ်ဖးအီၤဒ်န့ၣ်မးနီၤ. ဒီးတမံၤကဒီးန့ၣ် ဘၣ်ဃးလၢ တၢ်မၤကွၢ်ကဒီး တၢ်အဆံၣ် တၢ်အဟီအဘျါသ့ၣ်တဖၣ် ဟ့ၣ်လီၤဝဲဒီးတၢ်စုကဝဲၤခဲလၢာ်ခဲဆ့ ကသူလၢကအီၣ်န့ၣ် ကဘၣ်မၤကွၢ်တမီၣ်လဲၣ် ဒ်သိးလၢသွံၣ်တိၢ်မ့ၢ်အိၣ်မး ကဘၣ် control ဝဲဒၣ် အတၢ်အီၣ်တစဲးဖိ, သွံၣ်တိၢ်မ့ၢ်တအိၣ်ဘၣ်ဒီး တဲတဘၣ်ဘၣ် တနီၤနီၤအီၣ်ဟီ တနီၤနီၤအီၣ် အဝဲဒၣ်ဆၢ တဲတဘၣ်ဘၣ်. ဘၣ်ဆၣ်သနာ်က့ တုၤလၢအသွံၣ်တိၢ်အိၣ်ခီန့ၣ် အဝဲ အကဘၣ် control လီၤဝဲအတၢ်အီၣ်နီၤ, ကဘၣ်စးပၠးဝဲအတမီၣ်အံၤလီၤ ကဘၣ်တိၢ်နီၣ်ဝဲဒီး ပကဘၣ်လဲၤ တိၢ်ခိၣ်တဘျီန့ၣ် ပကဘၣ်လဲၤထိၣ်န့ၢ်အီၤမ့ၢ်အဟီထဲလဲၣ် အဘျါထဲလဲၣ် အီၣ်သ့ဧါ တသ့ဧါန့ၣ်မး, လၢကြၢးဒ်သိးလၢသုတဘၣ်ထံၣ်ဒီးတၢ်ဆူးတၢ်ဆါအါထီၣ်တဂ့ၤ. တဲယၤန့ၣ် ယဲဒၣ်မကီၢ်န့ၣ် ယခိၣ်သၣ်ဃံဆါဆါဆါ ယလဲၤထိၣ်ကွၢ်အိၣ် 126 ညါ အထီၣ်နီၤ, ထီၣ်ဃီန့ၣ် ယအိၣ်တအဲၣ်မုာ်ဘၣ်, ကီၢ်ကၢ်ခံဒီးဘူးကဃၢထီၣ်, မ့မ့ၢ်အဖီလာ်န့ၣ် 80 န့ၣ်ဘၣ်လံ လၢအဖီခိၣ်န့ၣ် နီၢ်ကီၢ်န့ၣ် ယတၢ်န့ၣ် အဖီခိၣ်န့ၣ် ကဘၣ်အိၣ် 100 လီၤ, အဖီလာ်န့ၣ် ကဘၣ်အိၣ် 70 ဧါ 60 ဧါန့ၣ် အိၣ်မုာ်စဲးဖိ. တမံၤကဒီးလၢ ဘၣ်ဃးလၢမၤကွၢ် ဟးသိၣ်လိမၤကွၢ်ပှၤ ပိာ်မုၣ်လံၤမုၣ်ပှၢ်လၢအနံၣ် 30 ဆူအဖီခိၣ် ဘၣ်ဃးလၢတၢ်မၤကွၢ်တခါလၢကိးဝဲဒၣ် ဒၢလီၢ်ခိၣ်ထးတခါန့ၣ် တၢ်ခါန့ၣ် ဘၣ်မ့ၢ်လၢ ပှၤဘၣ်မူဘၣ်ဒါလၢအပိာ်မုၣ်နီၤ, မၤလၢပှၤဒုးယါဃီပှၤဝၤလူၤတီန့ၣ် နစံၣ်ခီၣ်တုၤလီၤဘၣ်, မ့ၢ်တၢ်ဂဲၤဘၣ်ဒီး ကွၢ်တဘူၣ်ကွၢ်တကဲက့ဘၣ်နီၤ. ဒီးအိၣ်ဝဲကန့ၣ်သနီၤ လၢပလဲၤ တနံၤညါ ခီဒီးပန့ၢ်ဘၣ်တၢ်သ့ၣ်ညါနၢ်ပၢၢ်ဖးအါညါနီၤ, ပှၤဟ့ၣ်လီၤပှၤဒီးတၢ်စုတၢ်ကဝဲၤလၢပကဘၣ်မၤစၢၤပှၤလၢအလိၣ်ပတၢ်မၤစၢၤ, ဒီးသဝီ ဒီးဟံၣ်ပှဲၤဖျၢၣ်လဲၣ်, ဟံၣ်ပှဲၤဖျၢၣ်လဲၣ်လၢပကဘၣ်ကွၢ်ထွဲအီၤန့ၣ် ပကဘၣ်ဟံးမူဒါလီၤတံၢ်လီၤဆဲးအါထီၣ်န့ၣ်လီၤနီၤ. အဝဲန့ၣ်မ့ၢ်တၢ်ဒုးသ့ၣ်ညါက့ၤဒီပုၢ်ဝဲၢ်တၢ် ဒိတၢ်ဂီၤမူတချုးဒီးအဃိန့ၣ် ဟဲဒုးသ့ၣ်ညါဂီၤမီၢ်တကိးပုၢ်ဝဲၢ်လၢ တၢ်လၢပဟဲဟံးန့ၢ်အီၤ တၢ်လၢပဟဲမၤန့ၢ်အီၤ ဒီးပဟ့ၣ်ခီဟ့ၣ်နီၤက့ၤပပုၢ်ဝဲၢ်လၢဟံၣ်လ့ၤပူၤယါန့ၣ်မ့ၢ်နီၤ. စံးဘျုးဒီပုၢ်ဝဲၢ်ဒိၣ်မးကိးဒံကိးဂၤဒဲး, ကတၢၢ်န့ၣ်ပှဲၤဒီးတၢ်ယူးယီၣ်ပာ်ကဲအါဘၣ်ဒီပုၢ်ဝဲၢ်လၢသးဒီဖျၢၣ်ညါန့ၣ်လီၤ. တၢ်ဘျုး.